ဂီၤနံၤဟါနၤလၢအဂ့ၤနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တနံၤညါန့ၣ်န့ၣ် လါထီၣ်ဝဲဒၣ် 26 သီ, 2 လါဘဲ 2021 နီၤ, ပအိၣ်ဒီးပှၤသူၣ်ဂ့ၤသးဝါလၢကီၢ် USA တဂၤ, အမံၤမ့ၢ်ဝဲဒၣ်လၢပမုၢ်ဂၤ MEP, အဝဲဆှၢလီၤဝဲဒၣ်စ့လၢယအိၣ်န့ၣ် ယဲၢ်မၢဘၣ် ဒီးမၢဝဲဒၣ်ယဟးဟ့ၣ်ပှၤ လီၤဒ့လီၤတီၢ်ပှၤနးပှၤကျံၤန့ၣ် တဂၤ ခံမၢသၢမၢနီၤ, တဂၤတမၢခံမၢနီၤ, ဒီးခဲအံၤန့ၣ်န့ၣ် ယဟ့ၣ်လီၤဝဲဒၣ် အမၢယဟ့ၣ်ဝဲဒၣ်ပမုၢ်ဂၤဖီလာ်ဂ့ၤမိၢ်န့ၣ် စ့န့ၣ်န့ၣ် 3000 ဘးနီၤ, 3000 ဘး, ဒီးယနာ်ကစၢ်ဒၣ်ဝဲ တနံၤညါန့ၣ်န့ၣ်နီၤ ယဟဲထံၣ်လိာ်သးဒီးပမုၢ်ဂၤဖီလာ်ဂ့ၤမိၢ် ဒီး ပဟဲစိာ်န့ၢ်က့ၤဝဲဒၣ်စ့နီၤ, သၢမၢဘးအံၤနီၤ, တမၢခံမၢသၢမၢနီၤ, သၢမၢဘး, လၢပကဟ့ၣ်လီၤက့ၤဝဲဒၣ် ပမုၢ်ဂၤဖီလာ်ဂ့ၤမိၢ်န့ၣ်လီၤ. အခဲအံၤပဟ့ၣ်လီၤက့ၤပမုၢ်ဂၤဖီလာ်ဂ့ၤမိၢ်, ဒီးအဝဲကကတိၤစံးဘျုးက့ၤဝဲဒၣ် အန့ၣ်န့ၣ် ပမုၢ်ဂၤ MEP တစဲးဖိမးနီၤ. ဝဲကမုၢ်တၢ်ဘျုးလီၤနီၢ်ဆှၢအီၤ ယတအုစ့သၢမၢ ယတၢ်ဘျုးတၢ်ဖှိၣ်ဖးဒိၣ်လီၤ. နဘ့ၣ်မုၢ်ဖုလၢမၤန့ၢ်အီၤကဲ ပူၤဒုၣ်ပူၤဒါ ပဆိၣ်ချံကီးဒီဖိဒီလံၤဒီဒူၣ်လီၤ. တၢ်ဘျုးလီၤ. တၢ်ဘျုးတၢ်ဖှိၣ်လီၤ. ပှၤလၢ